ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ, တနံၤညါအံၤလၢအကဲဝဲဒၣ်လါမ့ၤသီ 20, 2026 ဟါလီၤကီတၢ်ကစီၣ်တၢတဘိန့ၣ်လီၤနီၤ. ဖဲအံၤန့ၣ် ပကတဲလိာ်သးတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃး NATO ဒီးအမဲရကၤတစဲးဖိနီၤ, ယကတဲအီၤဖုၣ်ဖုၣ်ဖိလီၤ, ယတတဲအီၤထီထီဘၣ်. ဒီးယအဲၣ်ဒိးတဲဝဲဒၣ် ဃုထၢဝဲဒၣ်တၢ်ဂ့ၢ်ခိၣ်တီတခါအံၤလိၤလိၤဒီး ယကတဲဝဲဒၣ်ထဲ NATO လိၤလိၤန့ၣ် မၤသးဒ်အံၤနီၤ. ခဲအံၤန့ၣ် တၢ်မၤအသးခံခါလၢ ပကက့ၤတဲကဒါန့ၢ်လိာ်သးလၢအပူၤကွံာ်တခါ, ခံခါလၢအကဲဝဲဒၣ် အမဲရကၤကထုးဟးထီၣ်ဝဲဒၣ်သုးတနီၤဆူတၢ်လီၢ်တနီၤလၢ Europe န့ၣ်လီၤ. တၢတခါကဘၣ်ဃးဝဲဒၣ်လၢ ကဲ ဖဲယကဒုးကနၣ်ဝဲဒၣ်သုလၢ အမဲရကၤကီၢ်ခိၣ်ခံ JD Vance အဝဲတဲဘၣ်ဃးဝဲဒၣ်ဒီး ပှၤမၤတၢ်ကစီၣ်ဖိသံကွၢ်အီၤလၢတၢ်ထုးဝဲဒၣ်သုးအဂ့ၢ်လၢ Poland နီၤ, ခဲကဲအါထီၣ်ဒီးလၢ Poland အသီတဘ့ၣ်နီၤ, ဖဲမဟါကအုပတဲဝဲဒၣ်လၢ Germany ခဲကဲန့ၣ် အါထီၣ်ဒီးဝဲဒၣ်လၢ Poland န့ၣ်လီၤ. ဒီးခံခါတခါ ပကတဲန့ၢ်လိာ်သးဘၣ်ဃးလၢကဲ NATO အခိၣ်အနၢ်သုးခိၣ်သုးနၢ်သ့ၣ်တဖၣ်န့ၣ် ကတိၤလီၤတၢ်တနံၤညါအံၤ ဘၣ်ဃးဝဲဒၣ်ဒီးတၢ်ထုးဟးထီၣ်ဝဲဒၣ်သုးအဂ့ၢ်န့ၣ် ပကတဲဘၣ်သးမ့ၢ်နီၤ. ဖဲန့ၣ် ကဒုးကနၣ်သုဆိလၢကဲကီၢ်ခိၣ် JD Vance တဲဒၣ်န့ၣ်လီၤ. ကနၣ်ဖဲအံၤနီၤ. Why are you rewarding Putin and punishing your best ally in Europe? Well, first of all, I'd say there's been no president who's done more, frankly, to ensure that Ukraine survived the invasion of Russia than Donald Trump. As he famously said, Obama gave him sheets, I gave him javelins, and it was those javelins that ensured that Ukraine still has its territorial sovereignty. What he's also said is that he wants to pursue an American policy that focuses on the interests of the United States. And part of that foreign policy is not to reward Putin or not to punish a country like Poland, which we love. We love Poland. We love the Polish people. No, no, no. What we're trying to do, what our foreign policy is geared towards, is promoting European independence and sovereignty. We want Europe to take more ownership over its own territorial integrity. We want Europe to step up in a big way. Poland is capable of defending itself with a lot of support from the United States. We're not talking about pulling every single American troop out of Europe. We're talking about shifting some resources in a way that maximizes American security. I don't think that's bad for Europe. That's encouraging Europe to take more ownership. The United States cannot be the policeman of the world. We want to be good allies. We want to make sure that our troop presence promotes regional stability in Europe. The president has not said, though he could, the president has not said that he's taken all of the troops out of Europe, but Europe has to stand on its own two feet. And that's something that he's been consistent of. ကဲ, တၢ်သံကွၢ်တဖျၢၣ်အံၤ က့ၤကနၣ်ဒီးသီတဘျီနီၤ လၢပှၤသံကွၢ်တထံၣ်န့ၣ် Why are you rewarding Putin and punishing your best ally in Europe? ကဲ, တၢ်သံကွၢ်တဖျၢၣ်လၢအသံကွၢ်ဝဲဒၣ် ကဲ မ့ၢ်ကဲန့ၣ်ဟီဒ်န့ၣ် Are you စံးတၢ်န့ၣ် တၢ်ဖံးတၢ်မၤလၢပဒိၣ်ဝၣ်မၤခဲအံၤန့ၣ် rewarding Putin စံးတၢ်န့ၣ် မ့ၢ်သုဟ့ၣ်လၤဟ့ၣ်ကပီၤဒီးဟ့ၣ်တၢ်သးခုလၢ Putin ခီဧါ, မ့ၢ်လၢပမ့ၢ်တဲ Euro တၢ်ဒီသဒၢအဂ့ၢ်န့ၣ် အဒုၣ်ဒါမိၢ်ပှၢ်န့ၣ် ကဲဝဲဒၣ် Russia မ့ၢ်နီၤ, ဒုၣ်ဒါခိၣ်သ့ၣ်န့ၣ်မ့ၢ်ဝဲဒၣ် Russia, အဃိန့ၣ်မ့ၢ်ဝဲဒၣ်နတၢ်ဟ့ၣ်လၤဟ့ၣ်ကပီၤဝဲဒၣ် Putin ဟါ, မၤသးခု Putin ဒုၣ်ဒါဟါ, ဒီးမ့ၢ်ဝဲဒၣ် punish ဝဲဒၣ် allies ဟါ, သုစံၣ်ညီၣ်ဝဲဒၣ်သူၣ်သူၣ်မှံဟါနီၤ, ဒီးဖဲဖဲန့ၣ် အဝဲ JD Vance ကတိၤဆၢမကီးဒ်သိးသုနၢ်ဟူအသိးန့ၣ် ပကတဲသးနီၤ, ပကတဲဖှိၣ်လီၤန့ၢ်က့ၤသး နီၢ်ကီၢ်န့ၣ် အတဲတၢ်ဒိၣ်ဒိၣ်ထီညါနာ်က့န့ၣ် ပအဲၣ်ဒိးတဲန့ၢ်လိာ်သးလၢဒ်သိးလၢပကနၢ်ပၢၢ်အဂီၢ်န့ၣ်လီၤ. ဒီးဖဲဖဲန့ၣ်ယက တဲဝဲဒၣ်ဒ်အံၤနီၤ, မ့ၢ်ကအု JD Vance တဲဝဲဒၣ်လၢ ကီၢ်ခိၣ်ခံတဲဝဲဒၣ်လၢ ဘၣ်ဃးဒီး Ukraine အတၢ်ဒုးနီၤ, ပမ့ၢ်က့ၤကွၢ်လၢ Ukraine န့ၣ် ကဲဝဲဒၣ် Ukraine န့ၣ် ကဲဝဲဒၣ် Euro မုၢ်ထီၣ်, ဒီးမ့ၢ်ဝဲဒၣ်တၢ်ဒီသဒၢလၢ Euro လၢအိၣ်တၢ်လီၢ်ခံသ့ၣ်တဖၣ် ထံကီၢ်တၢ်လီၢ်ခံသ့ၣ်တဖၣ်, ပိာ်ထွဲထီၣ်ခံအဘူးကတၢၢ်န့ၣ် Poland နီၤ, ပကတဲသး Poland ဟဲက့ၤဖိ Poland, အဃိသတးန့ၣ် ကီၢ်ခိၣ်ခံတဲဝဲဒၣ်လၢ ကီၢ်ခိၣ်တအိၣ်နီတဂၤဘၣ် လၢအမၤတၢ်သ့မၤတၢ်ဂ့ၤမၤတၢ်ဘၣ်ဒ်သိးကီၢ်ခိၣ် Donald Trump န့ၣ် President Trump န့ၣ် တအိၣ်နီတဂၤဘၣ်မ့ၢ်နီၤ. President Trump မၤဝဲဒၣ်အဂ့ၤတၢ်လၢအဝဲဒၣ် Ukraine sovereignty အတၢ်သဘျ့ အတၢ်ထူၣ်ဖျဲးသ့ၣ်တဖၣ်အဂီၢ်န့ၣ်လီၤ. ဒီးဘၣ်ဃးဝဲဒၣ်လၢတၢ်ထုးဝဲဒၣ်သုး တၢ်ထုးလီၤစှၤဝဲဒၣ်သုးလၢ Europe ထံကီၢ်တနီၤ တဲဝဲဒၣ်လၢတမ့ၢ်ပထုးဝဲဒၣ်ကီၢ်တီၤဒဲးတမ့ၢ်ဘၣ်. ဒီးပှၤသံကွၢ်လၢအဝဲတၢ်ထုးကွံာ်သုးမ့ၢ်ဧါ, အဝဲတဲဝဲဒၣ်လၢတမ့ၢ်ဝဲဒၣ်ပထုးသုးဘၣ်, ပတထုးကွံာ်သုးဘၣ်, အိၣ်ဒၣ်လၢပမၤလီၤစှၤန့ၣ်လီၤ. So here is the question, တၢ်သံကွၢ်အိၣ်ထီၣ်ဝဲဒၣ် တၢ်ထုးကွံာ်ဒီးတၢ်မၤလီၤစှၤန့ၣ် ပမ့ၢ်တကွၢ်လၢ volcano န့ၣ် အလီၤဆီ သနာ်က့ မ့ၢ်က့ၤကွၢ်လၢအခီပညီအဆၢန့ၣ် တၢ်တခါခါလီၤလီၤလီၤ. နမၤလီၤစှၤသုးဒီး ဒ်သိးနထုးကွံာ်သုးလီၤဝဲ ခီဖျိသးလၢနထုးအဃိဒီးအလီၤစှၤဝဲန့ၣ် ဘၣ်ဆၣ်နာ်က့တဲဝဲဒၣ်လၢပတထုးကွံာ်ဝဲဒၣ်သုးဘၣ် ဒီးပမၤလီၤစှၤဝဲဒၣ်သုး ဒီးလၢတၢ်လီၢ်တနီၤန့ၣ်လီၤ. ကဲတၢ်ပညိၣ်မ့ၢ်တၢ်မနုၤလဲၣ် အမဲရကၤဘၣ်မၤဝဲဒၣ်ဒ်လဲၣ် ဒ်သိးတဲဒၣ်မ့ၢ်နီၤ တမ့ၢ်ဝဲဒၣ်လၢပ reward ဝဲဒၣ်ဒုၣ်ဒါတမ့ၢ်ဘၣ်, ပမၤသးခုဝဲဒၣ်ဒုၣ်ဒါတမ့ၢ်ဘၣ်, ဒီးပစံၣ်ညီၣ်ဝဲဒၣ်ပသိၣ်ပိာ်မှံၤတမ့ၢ်ဘၣ်. အဝဲဟ့ၣ်ဝဲဒၣ်ဖဲမ့ၢ် Poland တၢ်ပတဲန့ၣ် တၢ်ကစီၣ်ဟူထီၣ်ဝဲဒၣ်လၢ နီၢ်ကီၢ်န့ၣ် တဘျုးသီလံ တၢ်ကစီၣ်တဲဝဲဒၣ်လၢ အမဲရကၤကထုးကွံာ်ဝဲဒၣ်သုးစ့ၢ်ကီးလၢ Poland န့ၣ်လီၤ. ထုးက့ၤလၢ Germany န့ၣ် ပသ့ၣ်ညါဝဲဒၣ်လၢ Germany ဟီဒ်န့ၣ် အခဲအံၤကီၢ်ခိၣ် ပြဿနာ အိၣ်ဝဲဒၣ်ဒီးကီၢ်ခိၣ် Donald Trump ကတိၤတၢ်တဝၢ်လိာ်သးနၢ်ဘၣ် တၢ်စံးတၢ်ကတိၤသ့ၣ်တဖၣ်န့ၣ် တဘၣ်ဖိးမံလိာ်သးဒီးတဘၣ်မံသူၣ်မံသးဝဲဒၣ် President Trump အသးဘၣ်အဃိန့ၣ်န့ၣ် တၢ်လၢနအိၣ်ဒီးတၢ်စိတၢ်ကမီၤမ့ၢ် တၢ်မ့ၢ်တဘၣ်နသးအကွၢ် နမၤက့ၣ်နသးနမၤသ့လီၤမး မ့ၢ်လၢနဒိၣ်ကတၢၢ်မ့ၢ်ဧါ နဒိၣ်တၢ်လၢခိၣ်ကျၢၢ် အဃိန့ၣ်တဘျီတခီၣ်န့ၣ် ကဲသိၣ်မှံၤသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်လၢတၢ်ခါအံၤဒ်တမျိုးတပိုင်း တ fair ဘၣ် နာ်က့န့ၣ် နမၤတသ့ဘၣ် ဒီးပကတဲသးက NATO တဲတၢ်မနုၤလဲၣ်မ့ၢ်နီၤ ဒီးလၢတၢ်ဂ့ၢ်သ့ၣ်တဖၣ်အဃိန့ၣ်ဒီး အဝဲတဲဝဲဒၣ်တၢ်စံၣ်ညီၣ်တခါ လီၤဂာ်ဒ်သိးတၢ်စံၣ်ညီၣ် သုမ့ၢ်သ့ၣ်နီၣ်လၢအပူၤကွံာ် ယတဲဝဲဒၣ် scenario အဝဲဒၣ် scenario ယဲၢ်ခါလၢဘၣ်ဃးလၢအမဲရကၤ ကမၤလီၤစှၤက့ၤဝဲဒၣ် အသုးမ့ၢ်ဂ့ၤ ကသုးသးကယီကယီမ့ၢ်ဂ့ၤ လၢတၢ်ကထုးအါထီၣ်ကွံာ်သးလၢ NATO န့ၣ် တမ့ၢ်တဲခံသၢထုးအါထီၣ်သးဖျိးတမ့ၢ်ဘၣ်မ့ၢ်နီၤ မၤဝဲဒၣ်လၢကျဲတဘိဒီးတဘိလၢကမၤလီၤစှၤဝဲဒၣ် ဒီးဖဲဖဲအံၤန့ၣ် အဝဲ president မ့ၢ်ဘၣ် ကီၢ်ခိၣ်ခံ JD Vance တဲစ့ၢ်ကီးဝဲဒၣ်လၢ ပအဲၣ်ဝဲဒၣ် Poland ပအဲၣ်ဝဲဒၣ်ပသိၣ်မှံၤလၢ Europe ဒီးတၢ်သုးဝဲဒၣ်သုးလၢအံၤလၢၤဘၣ်န့ၣ် မ့ၢ်ဒ်သိးလၢခီပညီ အမဲရကၤသုးမုၢ်ဂီၢ်မုၢ်လၢအလဲၤဆီလီၤပာ်သးသ့ၣ်တဖၣ်န့ၣ် ဒ်သိးလၢပသုးအီၤလၢအံၤလၢၤဘၣ်န့ၣ် ကွၢ်ဝဲဒၣ်လၢထံကီၢ်တဘ့ၣ်ဘ့ၣ်အတၢ်အိၣ်သးဖီခိၣ် အဲၣ်ဒိးတဲဝဲဒၣ်က့န့ၣ်မ့ၢ်နီၤ မ့မ့ၢ်လၢ Germany ဟီဒ်န့ၣ် အတတဲဝဲဒၣ်ဘၣ်လၢမနုၤမတၤလဲၣ် သနာ်က့လၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် ပသ့ၣ်ညါဝဲဒၣ်လၢ Germany အကီၢ်ခိၣ်ဒီး ကီၢ်ခိၣ်အမဲရကၤန့ၣ် အပြဿနာအိၣ် ဘၣ်မနုၤဃိလဲၣ် ကီၢ်ခိၣ် Germany လဲၤဝ့ၤဖးဘၣ်ဝဲဒၣ် အမဲရကၤမၤတၢ်ဒုးဒီး Iran အဃိန့ၣ် လၢတဂၤကိၢ်လိာ်ထီၣ်က့ အဃိသတးန့ၣ်မ့ၢ်နီၤ ကဲခဲခဲလၢ Poland န့ၣ် တဲဝဲဒၣ်လၢ Poland န့ၣ် တမ့ၢ်ဝဲဒၣ်ထံကီၢ်တဘ့ၣ်လၢအဂံၢ်ဆူၣ်ဘါဆူၣ်လံခဲခဲမ့ၢ်နီၤ ဆူၣ်ထဲလဲၣ်တဆူၣ်ထဲလဲၣ်တသ့ၣ်ညါဘၣ် Poland တအိၣ်လၢတၢ်ပျံၤတၢ်ဖုးမးမးလီၤ ဘၣ်မနုၤလဲၣ် Poland န့ၣ် အဝဲသ့ၣ်မၤန့ၢ်ဝဲဒၣ်တၢ်မၤလိန့ၣ် လၢဟီၣ်ခိၣ်တၢ်ဒုးခံဘျီဘျီန့ၣ်နီၤ Nazi လဲၤဒုးဝဲဒၣ် Europe န့ၣ် စးထီၣ်သးလၢ Poland ဆိကတၢၢ်လီၤ တဘ့ၣ်တဘ့ၣ်ဘ့ၣ်ဘ့ၣ်ဒ်သိးပတဲန့ၣ်မ့ၢ်နီၤ ဒီးခဲခဲ Poland နာ်က့န့ၣ် မ့ၢ်တဲန့ၣ် အယီၤကါယံၤ တၢ်မ့ၢ်တမံၤမံၤန့ၣ် ပှၤမ့ၢ်တဲလၢဘၣ်မၤဆူၣ်ထီၣ်သုး ဘၣ်မၤဆူၣ်ထီၣ်စ့ ဘၣ်မၤပှဲၤစ့ၢ်ကီး ပှဲၤလဲၤကူၣ်မၤလဲၤကူၣ်လီၤနီၤ လၢတၢ်ဒီသဒၢအသးအဂီၢ်န့ၣ်လီၤ. အဃိန့ၣ်ဒီး JD Vance တဲဝဲဒၣ်လၢ ပအဲၣ်ဝဲဒၣ် Poland ပအဲၣ်ဝဲဒၣ် Polish မ့ၢ်နီၤ ပအဲၣ်ဝဲဒၣ်ပှၤ Poland ဖိ သ့ၣ်တဖၣ်န့ၣ်လီၤနီၤ. ဒီးတၢ်လၢပဘၣ်နၢ်ပၢၢ်ဖဲဖဲအံၤန့ၣ် တဲဝဲဒၣ်ဒ်မ့ၢ်နီၤ အမဲရကၤသုးထီၣ်သုးလီၤသုးလၢလၢဘၣ်သုးလီၤစှၤလၢလၢလၢန့ၣ် တဲဝဲဒၣ် မ့ၢ်ဒ်သိးလၢအတၢ်ပညိၣ်န့ၣ် သိၣ်မှံၤထံကီၢ်သ့ၣ်တဖၣ်န့ၣ် ကဂုာ်ကျဲးစၢး ဆၢထၢၣ်လၢအခီၣ်ဒ့ကသ့ ဆူမဲာ်ညါ ကလဲၤထီၣ်လဲၤထီလၢအနီၢ်ကစၢ်ဒၣ်ဝဲအဂံၢ်အဘါ လၢအခီၣ်ဒ့ဒၣ်ဝဲကသ့အဂီၢ်န့ၣ် မ့ၢ်ဝဲဒၣ်တၢ်မၤလၢအမ့ၢ်ဝဲဒၣ်အမဲရကၤ policy တခါလၢ ပဘၣ်မၤအီၤန့ၣ်လီၤ. အဝဲန့ၣ်နီၤ တဲဝဲဒၣ်ဒ်န့ၣ်တကပၤဃီဒ်န့ၣ်လၢ အဝဲသ့ၣ် အတၢ်အ policy တခီပၤဒီးတဲဝဲဒၣ်ဒ်န့ၣ် ဒီးခဲကဲတၢ်သံကွၢ်ကအိၣ်ထီၣ်ဝဲဒၣ် အဃိန့ၣ် တၢ်လၢပဘၣ်နၢ်ပၢၢ်န့ၣ် ကန့ၣ်လီၤ. အဝဲအမဲရကၤထုးဝဲဒၣ်အသုး လၢကီၢ်တနီၤ ဒီးပနၢ်ဟူလီၤတံၢ်န့ၣ် အိၣ်ဝဲဒၣ် Poland ဒီးဘၣ်သ့ၣ် Poland ဝဲလၢ Germany န့ၣ်လီၤတံၢ်လံ. ဒီးအဝဲဘၣ်သ့ၣ်ဆူမဲာ်ညါန့ၣ် ကီၢ်အိၣ်ဝဲဒၣ်တဘျုးဘ့ၣ်ဒံးလၢ ကီၢ်ခိၣ်ဒီးကွၢ်ကၠူၣ်အီၤလၢတၢ်တဘၣ်မ့ၢ်ဘၣ်သ့ၣ်တဖၣ်န့ၣ် ဒီးဒ်သိး Poland ခဲခဲဒီး တမ့ၢ်လၢပြဿနာအိၣ်ဝဲဒၣ်ဒီး အမဲရကၤဘၣ်. အမဲရကၤပတြၢၤမးမးလီၤ Poland န့ၣ် ဘၣ်ဆၣ်သနာ်က့ဒီး ဘၣ်လဲၤဘၣ်လဲၤထုးထီၣ်ဝဲဒၣ်သုး တၢ်သံကွၢ်ဒၣ် why ဘၣ်မနုၤအဃိလၢဘၣ်လဲၤထုးထီၣ်လၢ Poland န့ၣ်လဲၣ်. အဃိန့ၣ် ကီၢ်ခိၣ်ခံစံးဆၢဝဲဒၣ်ဒ်န့ၣ်လီၤမ့ၢ်နီၤ. မ့ၢ်ဒ်သိးခဲခဲန့ၣ် Poland န့ၣ် အဆၢထၢၣ်ဝဲဒၣ်လၢတၢ်ခီၣ်ဒ့သ့, အဂံၢ်ဆူၣ်ဘါဆူၣ်, အအိၣ်ဝဲဒၣ်သ့, အိၣ်ဝဲဒၣ်စုဝဲလၢပှဲၤ, အဃိန့ၣ်ဒီး ပသုးဝဲဒၣ် သုးဝဲသုးဝဲဒၣ်သုးန့ၣ် ဒ်သိးလၢခီပညီ ပအဲၣ်ဒိးဝဲဒၣ်လၢထံကီၢ်လၢ ပသိၣ်မှံၤလၢ Europe သ့ၣ်တဖၣ်တနီၤလၢအဆၢထၢၣ်သ့လံ ဂုာ်ကျဲးစၢး develop ထီၣ်အသးမူထီၣ်ဂဲၤထီၣ်သ့ၣ်တဖၣ်န့ၣ် ကဘၣ် ခီပညီကဆၢထၢၣ်ဝဲဒၣ်လၢအခီၣ်ဆူမဲာ်ညါကသ့သ့အဂီၢ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢအမဲရကၤတအဲၣ်ဒိးကဲဝဲဒၣ် အဝဲဒၣ် ပကတဲလဲၣ် Polish န့ၣ် ပၢၤကီၢ်မ့ၢ်နီၤ, အမဲရကၤတအဲၣ်ဒိးကဲဝဲဒၣ်ဟီၣ်ခိၣ်ဒီတဖျၢၣ်အပၢၤကီၢ်ဒီယုၢ်ဒီပျ့ၤတသ့လၢၤဘၣ်မ့ၢ်နီၤ, တၢ်လၢအဝဲသ့ၣ်ကဘၣ်ကွၢ်လီၤအသးကဘၣ်ကွၢ်လီၤ, တၢ်လၢအဝဲသ့ၣ်ကဘၣ်ဒီသဒၢသးကဘၣ်ဒီသဒၢသး, ကမၢဝဲဒၣ်အမဲရကၤကဲဝဲဒၣ် ပၢၤကီၢ်ခိၣ်လၢဟီၣ်ခိၣ်ချၢဒီတဖျၢၣ်ဒ်သိးလၢအပူၤကွံာ်ယံာ်န့ၣ်တသ့လၢၤဘၣ်. အဝဲလၢနံၣ် 80 နီၤ မူတကိးနီၤ, အနံၣ် 80 လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ Poland ဧါ မ့ၢ်အဝဲ Euro ထံကီၢ်သ့ၣ်တဖၣ်မ့ၢ်ဂ့ၤ NATO ထံကီၢ်သ့ၣ်တဖၣ်လၢ အိၣ်ဝဲဒၣ်လၢ North Atlantic ဒီးတၢ်ဒီသဒၢမုၢ်အမဲရကၤလၢအကဲဒၣ် North America န့ၣ် အဝဲအံၤလၢ ပထံၣ်ဘၣ်ဝဲဒၣ်လၢ တၢ်တမၤအသး ဘၣ်လၢအနံၣ်ဃိးဆံဒီးစးထီၣ်မၤသးခဲအံၤန့ၣ်လီၤ. ကဲ သမူသကိးသ့ၣ် ပှၤ expert သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, တမ့ၢ်ထဲပှၤ expert ဘၣ် ခဲကဲန့ၣ် Euro ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်လီၤ. ဘၣ်မနုၤခဲကဲန့ၣ် တၢ်ဆီတလဲလံ သမူသကိးသ့ၣ် တဒ်သိးလၢညါဘၣ်. အမ့ၢ်တၢ်ခဲလၢာ်န့ၣ် တၢ်တမံၤလၢ်လၢ်န့ၣ် တၢ်နံၣ်ယံာ်လါယံာ်ဘျီန့ၣ် တၢ်ဆီတလဲကအိၣ်ထီၣ်လီၤ. ဘၣ်မနုၤအဃိလဲၣ် တမ့ၢ်လၢခိၣ်နၢ်တဂၤလီၢ်လီၢ်လၢအတ့ထီၣ်န့ၢ်နၤ တၢ်သိၣ်တၢ်သီလၢညါ ကဲနၤဒီးယၤ ပကအဲၣ်လိာ်ကွံလိာ်သးယဲ ပကဖီၣ်လိာ်တမ့ၢ်ဘၣ်. ဟဲလၢအသီ ဟဲလၢအသီန့ၣ် တၢ်ဆိကမိၣ်ဟဲလၢအသီသီ အဝဲဒၣ်တၢ်အိၣ်သးနာ်က့ဆီတလဲ တၢ်ခဲလၢာ်ခဲဆ့ တၢ်ဘၣ်ဘျုးဘၣ်ဖှိၣ်နာ်က့န့ၣ် ဆီတလဲ အဃိန့ၣ် တၢ်ဆီတလဲအိၣ်ထီၣ်ဝဲဒၣ်လီၤမ့ၢ်နီၤ. အဝဲလၢပဘၣ်နၢ်ပၢၢ် ပကမၤတၢ်တခါလီၢ်လီၢ်ဒ်သိးလၢကီၢ်ခိၣ်ဒီး ကီၢ်ခိၣ်ခံတဲဝဲဒၣ်လၢနကမၢဝဲဒၣ်အမဲရကၤကဲဝဲဒၣ်ဟီၣ်ခိၣ်ဒီတဖျၢၣ်ပၢၤကီၢ်ခိၣ် လၢကဟံးစၢၤသုတၢ်ဘံၣ်တၢ်ဘၢဒီယုၢ်ဒီပျဲၢ်ဒ်တသ့ဘၣ်န့ၣ်လီၤ. သုကဘၣ်ဆၢလၢသုကခီၣ်ဒ့လီၤ. ဒီးဖဲဖဲအံၤန့ၣ် ကဲ တၢ်လၢပဘၣ်နၢ်ပၢၢ်စ့ၢ်ကီးတခါ ဘၣ်ဃးဝဲဒၣ်လၢ အမဲရကၤသိၣ်မှံၤလၢ Europe ဘၣ်ဃးဝဲဒၣ်လၢတၢ်လဲၤဆီလီၤဝဲဒၣ်သု တၢ်လဲၤဆီလီၤန့ၢ်အီၤမျိာ် တၢ်လဲၤဆီလီၤန့ၢ်အီၤ ပတုၤလၢ nuclear မ့ၢ်နီၤ ဒ်သိးပတဲန့ၣ် ထံကီၢ်ဝဲဒၣ်တဘျုးဖဲ Netherlands, Turkey, Germany သ့ၣ်တဖၣ်န့ၣ် အမဲရကၤလဲၤဆီလီၤဃာ်ဝဲဒၣ်အ nuclear ဒ်သိးလၢခဲခဲအံၤ Russia လဲၤဆီလီၤဝဲဒၣ်အ nuclear Belarus န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မနုၤလဲၣ် မ့ၢ်ဝဲဒၣ် deter ဒ်သိးန့ၣ် တၢ်ဒီသဒၢတပတီၢ်န့ၣ်လီၤ. အဝဲ ထဲလၢအမဲရကၤန့ၣ် အသုးအိၣ်ဝဲဒၣ်ထဲ Euro န့ၣ် တစှၤန့ၢ်ယဲၢ်ကလးဘၣ်နီၤ ထံကီၢ်လၢအအိၣ်ရဲၣ်လီၤသးဖဲန့ၣ်ခဲလၢာ်ခဲဆ့န့ၣ်မ့ၢ်နီၤ ဒီးအါကတၢၢ်န့ၣ် ကဲဝဲဒၣ်လၢ Germany ဒီး Germany န့ၣ် လၢအမဲရကၤ military base သုးကဘီ သုးကလံၤသန့ န့ၣ် အိၣ်ဝဲဒၣ်ဒီးတၢ်စုတၢ်ကဝဲၤ တၢ်ပီးတၢ်လီ တၢ်ခဲလၢာ်ခဲဆ့အိၣ်ဝဲဒၣ်ဖဲန့ၣ်လီၤမ့ၢ်နီၤ အိၣ်ဒိၣ်မး ဒီးခဲခဲလၢ Germany ဟီဒ်န့ၣ် အမဲရကၤကထုးဝဲဒၣ်ယဲၢ်ကထိဂၤဒ်သိးပတဲန့ၣ်မ့ၢ်နီၤ ဒီးကမ့ၢ်ကထုးအါထီၣ်ဒုး ပတသ့ၣ်ညါဘၣ်ဆူမဲာ်ညါ ဒီးခဲခဲကထုးအါထီၣ်ဒီးစ့ၢ်ကီးဝဲဒၣ်လၢ Poland ဖဲဖဲအံၤန့ၣ် တၢ်လဲၤဆီလီၤဝဲဒၣ်မျိာ် တၢ်လဲၤဆီလီၤဝဲဒၣ်သုး တၢ်လဲၤဆီလီၤဝဲဒၣ် nuclear whatever တမံၤလၢ်လၢ်လၢအမဲရကၤမၤဝဲဒၣ်လၢသိၣ်မှံၤလၢအိၣ်ဝဲဒၣ်လၢ Euro သ့ၣ်တဖၣ်န့ၣ် မ့ၢ်ဝဲဒၣ် message နီၤ မ့ၢ်ဝဲဒၣ် liberal မ့ၢ်ဝဲဒၣ်တၢ်ကစီၣ်စူၢ်ဒုၣ်ဒါလၢမ့ၢ်ဝဲဒၣ် Russia န့ၣ်လီၤ. နဟဲတဂ့ၤ နဟဲယအိၣ်ဖဲအံၤလီၤ. အဝဲန့ၣ်ရှဲရှဲဖိလီၤ ပတလိၣ်တဲလၢအဂ့ၢ်လၢၤကဲ ဖဲလၢ မ့ၢ်ကန့ၣ်ဃီ မ့ၢ်တပာ်လၢသုးဘၣ် မ့ၢ်သးကမၤစှၤလီၤဝဲဒၣ်တၢ်စုတၢ်ကဝဲၤ မ့ၢ်သးကမၤစှၤလီၤသုးအီၤမ့ၢ် ကကဲဝဲဒၣ် message လၢမနုၤလီၤ သုကက့ၤဆိကမိၣ်က့ၤမ့ၢ်နီၤ အဲၣ်ဒိးတဲဝဲဒၣ်ခီပညီဒ်လဲၣ် လၢအဝဲသ့ၣ်တခီပၤလၢ explain ဝဲဒၣ်ကဲန့ၣ် ဘၣ်ဆၣ်သနာ်က့လၢဒုၣ်ဒါတခီပၤန့ၣ် အကထံၣ်ဝဲဒၣ်ကကလဲၣ်နီၤ တဘျီအခါဒုး န message ဝဲန့ၣ်တမျိုးဘၣ် ခဲကဲန message ကကဲထီၣ် နတၢ်ပရၢ ခီပညီ နတၢ်ကစီၣ်လၢနဟ့ၣ်ယၤန့ၣ် တမျိုး ခဲကဲတၢ်ကစီၣ်လၢနဟ့ၣ်ယၤန့ၣ် မၤသးဘူးလီၤတစဲးဖိမ့ၢ်နီၤ ဒ်သိးအဝဲ တၢ်အိၣ်သးဒ်ခဲအံၤအဖီခိၣ်မ့ၢ်နီၤ အဃိန့ၣ် တၢ်လၢ deter န့ၣ် မ့ၢ်ဝဲဒၣ်တၢ်ဒီသဒၢလၢသိၣ်မှံၤလၢ Euro သ့ၣ်တဖၣ်အဂီၢ်လီၤ. အဃိန့ၣ်န့ၣ် ကီၢ်ခိၣ်ခံတဲဝဲဒၣ်လၢနကမၢအမဲရကၤကဲဝဲဒၣ် သုအဝဲဒၣ်ဟီၣ်ခိၣ်ဒီတဖျၢၣ်ပၢၤကီၢ်ခိၣ်ဒီယုၢ်န့ၣ်တသ့ဘၣ် သုကစၢ်ဘၣ်မၤကဒါလၢသုကစၢ်န့ၣ်လီၤအဃိန့ၣ် ဒီး ပမ့ၢ်တဲဒီးလီၤဂာ်ဒ်သိးလၢ Putin နီၤ လၢ Russia အဂီၢ်ဒီး တၢ်ကီတၢ်ခဲလၢအမ့ၢ်ကဘၣ်ဒုးဝဲဒၣ် Euro ဆူမဲာ်ညါဒီးအဘူးလီၤတစဲးဖိ လၢအကနးန့ၣ် မၤသးအလီၤဘူးလီၤတစဲးဖိမ့ၢ်နီၤ တအိၣ်လၢၤဘၣ်ဒီးတမ့ၢ်ဘၣ် မ့ၢ်ဝဲလၢသုးအိၣ်ဒံးဒီဒူၣ်ဒံး ဒ်သိးတဲဝဲဒၣ်တမ့ၢ်ထုးခဲလၢာ်ဘၣ် ထုးတနီၤထုးလၢလၢဘၣ်မနုၤမတၤလီၤမ့ၢ်နီၤ ဟ့ၣ်ဝဲဒၣ်အ reason န့ၣ် ဘၣ်မနုၤဃိလဲၣ် သမူသကိးသ့ၣ် တၢ်အနံၣ်ပှဲၤအံၤ နကဲပၢၤကီၢ်ခိၣ်ဒီယုၢ်ဘျီဒုန့ၣ် နလိၣ်တစ့လၢၤရၤမး လၢနကလဲၤဆီလီၤန့ၢ်ဝဲဒၣ်သုး ဘၣ်ဃိဒီးတၢ်ဆှၢထီၣ်ဆှၢလီၤသုး တၢ်ဆီလီၤသုးလၢသိၣ်မှံၤထံကီၢ်သ့ၣ်တဖၣ်န့ၣ် အဝဲတမ့ၢ်တၢ်လၢကလီကလီဘၣ်နီၤ နဘၣ်ဂဲၤလိာ်ဖးရၤဒီးစ့န့ၣ်လၢအါကတၢၢ်လီၤအဃိန့ၣ်န့ၣ် နမ့ၢ်ဆိကမိၣ်ဃုာ်ဒီးစ့တခါန့ၣ် အဂ့ၢ်စ့ၢ်ကီးန့ၣ်ဒီး နမ့ၢ်လီၢ်ကီၢ်က့ နကစံးဘၣ်ဝဲဒၣ်စ့ဖးဒိၣ်ညါလၢနမ့ၢ်မၤလီၤစှၤဝဲဒၣ်သုးမ့ၢ်ဂ့ၤမ့ၢ်နီၤ တၢ်သ့ၣ်တဖၣ်န့ၣ်အဖီခိၣ်န့ၣ် ဘၣ်ထွဲဘၣ်ဃးစ့ၢ်ကီးန့ၣ်လီၤ. ဒီးဖဲဖဲအံၤန့ၣ် ယကတဲဝဲဒၣ်လၢ NATO တနံၤညါစ့ၢ်ကီး တၢ်ကစီၣ်ပာ်ဖျါဝဲဒၣ်လၢကဲ NATO သုးခိၣ်သုးနၢ် general သ့ၣ်တဖၣ်န့ၣ် တၢ် NATO ဝဲန့ၣ် ဘၣ်ဃးလၢသုးဂ့ၢ်ဝီ ဘၣ်ဃးလၢတၢ်ဘံၣ်တၢ်ဘၢခီပၤမ့ၢ်နီၤ. အဃိန့ၣ် အဝဲသ့ၣ်အိၣ်ဖှိၣ်အိၣ်တံၢ်ဒီးတဲသကိးတၢ်ဝံၤ ဒီးကြေညာလီၤဝဲဒၣ်လၢ တၢ်ကစီၣ်ပူၤဟဲလီၤဒီးတဲဝဲဒၣ်ဒ်အံၤ အဝဲသ့ၣ်တဲဝဲဒၣ်တၢ်ဂ့ၢ်တခါဘၣ်ဃးလၢ ကီၢ်အမဲရကၤကထုးဝဲဒၣ်သုးအဂၤယဲၢ်ကထိလၢ Germany န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်ကစီၣ်ကစီဒီး ယဲၢ်ကထိန့ၣ်လီၤတံၢ်လံ လၢကဟး အဝဲဒၣ်အမဲရကၤသုးကဟးထီၣ်လၢယဲၢ် အဝဲဒၣ် Germany နီၤ Germany န့ၣ် အိၣ်ဝဲဒၣ်ခံကလးဘျဲၣ်ဒ်သိးပတဲမ့ၢ်နီၤ ခံကလးဘျဲၣ်န့ၣ် ယဲၢ်ကထိန့ၣ် အိၣ်တၢ်ဒံးဖးအါဒံး အဃိန့ၣ် တဲဝဲဒၣ်လၢ မ့မ့ၢ်ယဲၢ်ကထိခဲခဲအံၤလီၤလီၤဆဲးလၢပဒိးန့ၢ်ဘၣ်ဝဲလၢအမဲရကၤကထုးသပှၢ်ကတၢၢ်န့ၣ်ဒီး အဝဲ တမ့ၢ်တၢ်လၢအကမၤဘၣ်ဒိဝဲဒၣ်တၢ်ဘံၣ်တၢ်ဘၢလၢ Germany အကီၢ်မ့ၢ်ဂ့ၤ လၢပသိၣ်ပမှံၤလၢ Euro လၢ NATO လၢ Euro သ့ၣ်တဖၣ်မ့ၢ်အဂီၢ်န့ၣ် ထဲန့ၣ်ညါဘၣ်. အိၣ်ဒံးဒီဒူၣ်ဒံး ပမ့ၢ်တၢ်မၤကီၢ်လၢဂၤအိၣ်ဒီဒူၣ်ဒံး NATO ကစၢ်သုးအိၣ်ဒံးက့ၤ ခဲခဲပတဲန့ၣ် ဘၣ်ဃးထဲအမဲရကၤသုးလၢအလဲၤဆီလီၤဝဲဒၣ် deterrence မ့ၢ်နီၤ တၢ်ဒီသဒၢဝဲဒၣ်အသး အဝဲသ့ၣ်သ့ၣ်တဖၣ်မ့ၢ်အဃိန့ၣ်ဒီးတၢ်ယဲၢ်ကထိအံၤနာ်က့န့ၣ် တဲဝဲဒၣ်လၢကထုးထီၣ်ဝဲ ဘြူၤတဘျီဃီနာ်က့န့ၣ် တမ့ၢ်တၢ်လၢအညီဘၣ် သနာ်က့ပဘၣ်အိၣ်ခိးကွၢ်နီၤ အဃိန့ၣ် လၢ NATO သ့ၣ်တဖၣ်န့ၣ် တဲဝဲဒၣ်ကကန့ၣ် က ကထုးထီၣ်ဝဲဒၣ် 5000 တဘျီဃီပူၤန့ၣ် တချံထၢန့ၢ်ညါဘၣ်, အကထံၣ်ထါကဟံးဝဲဒၣ်တၢ်ဆၢကတီၢ်န့ၣ်လီၤ. ဒီးမ့မ့ၢ်ဒီးလၢဆူမဲာ်ညါမ့ၢ် မ့ၢ်ကထုးအါထီၣ်ဒံးဝဲဒၣ်ဒံးဧါ, တၢ် 5000 ဝံၤလီၢ်ခံမ့ၢ်ကၠီန့ၣ် မ့ၢ်ကလဲၤဟံးဝဲဒၣ်အါထီၣ်ဒံးဝဲဒၣ်အသုးဒံးဧါ, ကထုးလီၤစှၤဒီးဝဲဒံးဧါန့ၣ် ဘၣ်အိၣ်ခိးကွၢ်ဒီးထံၣ်ဒီး ဘၣ်မနုၤအဃိလၢတဲဝဲဒၣ်လၢတၢ်ခဲလၢာ်ခဲဆ့န့ၣ် အကဟံးဝဲဒၣ်တၢ်ဆၢကတီၢ်လၢအနံၣ်တဖၣ်အနံၣ်လၢကလဲၤဝဲဒၣ်တပတီၢ်ပတီၢ်, ကထုးထီၣ်သုး 5000 မ့ၢ်ဂ့ၤ ကထုးအါထီၣ်ဒီးဆူမဲာ်ညါမ့ၢ်ဂ့ၤဒီး အဝဲ မ့ၢ်ကထုးအါထီၣ်ဆူမဲာ်ညါ ပှဲၤကထိပှဲၤဒီးန့ၣ် အဝဲသ့ၣ်အတဒိးန့ၢ်ဝဲတၢ်ကစီၣ်လီၤတံၢ်လီၤဆဲးဘၣ်, တမၤန့ၢ်ဘၣ် မ့ၢ် 5000 န့ၣ် ဘၣ်အိၣ်ကတီၤသးန့ၣ်လီၤ. ကဲအဃိန့ၣ် လၢ NATO အိၣ်ကတီၤသးန့ၣ် အိၣ်ကတီၤဝဲဒၣ်ဒ်လဲၣ်. တဲဝဲဒၣ်လၢအမဲရကၤထုးအါထီၣ်ဝဲဒၣ်အသုး 5000 တခါအံၤန့ၣ် ထံကီၢ်လၢ Europe တနီၤန့ၣ် ကလဲၤပာ်ပှဲၤထီၣ်န့ၢ်က့ၤဝဲဒၣ် Germany, ဒီးဖဲအံၤန့ၣ် ကီၢ်တဘ့ၣ်လၢပတဲဝဲဒၣ် North America န့ၣ် လၢကဲဝဲဒၣ် NATO န့ၣ် အိၣ်ဝဲဒၣ် Canada ဒီး USA မ့ၢ်ဧါ. အဃိသတးန့ၣ်ဒီး တဲဝဲဒၣ် Canada နာ်က့န့ၣ် ကဆှၢလီၤအါထီၣ်ဝဲဒၣ်အသုးဆူ ခီပညီကမၤပှဲၤဝဲဒၣ်သုးလၢအလီၤစှၤဝဲဒၣ် 5000 သ့ၣ်တဖၣ်န့ၣ် တမ့ၢ်မၤဝဲဒၣ် 5000 လၢၤဘၣ်နာ်က့ ဒ်သိးပတဲထံကီၢ်လၢအဂၤနာ်က့န့ၣ် ကဟဲမၤပှဲၤစ့ၢ်ကီးဝဲဒၣ်ဖဲန့ၣ်. ဘၣ်မနုၤဃိလဲၣ် အဝဲန့ၣ်တၢ် NATO အတၢ်ဘံၣ်တၢ်ဘၢ ခိၣ်သ့ၣ်သုး military လၢအဝဲဒၣ်အမဲရကၤလဲၤဆီလီၤသးန့ၣ် အိၣ်ဝဲဒၣ်ဖဲန့ၣ်အဒိၣ်ကတၢၢ်မ့ၢ်နီၤ လၢ Euro န့ၣ်. အဃိသတးန့ၣ်ဒီး အဝဲ Canada ကလဲၤမၤပှဲၤဝဲဒၣ် လၢတၢ်လီၤဖျဲၣ်လီၤဟိသ့ၣ်တဖၣ်အလီၢ်တဲဝဲဒၣ်ကဲန့ၣ်မ့ၢ်နီၤ. ဒီးပမ့ၢ်တဲအံၤဒ်အံၤဒီး ဒီပုၢ်ဝဲၢ်တနီၤနီၤလၢအမဲရကၤဒီးကနၣ်ဒီးဝဲ လၢ Canada သုးန့ၣ်မ့ၢ်အကျၢၤဧါ. ဘၣ်မနုၤဃိလဲၣ် တၢ်ပသ့ၣ်ညါလီၤနီၤ အမဲရကၤသုးဒ်န့ၣ် လဲၤထိၣ်သတြီၤဒီးသုးလၢအဂၤဒီးတဘၣ်ဘၣ်, ဒီး Canada ဒ်သုးဒ်ကကျၢၤဒ်ကကျၢၤဧါသ့နီၤ, မ့ၢ်တကျၢၤပှဲၤသိးဝဲဒၣ်အမဲရကၤသုးဘၣ်ဒါကယဲၢ် ဘၣ်မနုၤဃိလဲၣ် ဖဲလၢတၢ်လီၤဖျဲၣ်လီၤဟိလီၤဒီး မၤပှဲၤဝဲဒၣ်ဒ်န့ၣ် ကဘၣ်စၢၤထီၣ်တၢ်တမံၤမံၤစ့ၢ်ကီး ကသ့နီၤ ပတသ့ၣ်ညါစ့ၢ်ကီးဘၣ်. တနံၤလၢတၢ်ကစီၣ်န့ၣ် တဲဝဲဒၣ်န့ၣ်လၢအမဲရကၤကမၤပှဲၤ sorry Canada ကမၤပှဲၤဝဲဒၣ်ဒ်န့ၣ်န့ၣ်လီၤ. ကဲ ခဲပကတဲဝဲဒၣ်လၢ Poland နီၤ, မ့မ့ၢ်က့ၤကွၢ်ကဒါက့ၤဝဲဒၣ်လၢ ဟီၣ်ခိၣ်ဂီၤန့ၣ် ယကဒုးနဲၣ်ဝဲဒၣ်ဖဲအံၤစဲးဖိနီၤ, ကွၢ်စဲးဖိ တၢ်တခါဒုးအိၣ်ဒၣ်လၢယူၤကျိာ် သနာ်က့သုကသ့ၣ်ညါလီၤမ့ၢ်နီၤ, အဝဲယူရိၤတၢ်ဘ့ၣ် Russia နီၤ, တၢ်ဂီၤ Russia, Belarus န့ၣ် အိၣ်ဝဲဒၣ်ဖဲအံၤ, Belarus န့ၣ် တၢ်တဘ့ၣ်အံၤ, ဒီးအဝဲ Ukraine န့ၣ် ကဲတၢ်တဘ့ၣ်အံၤ Belarus ဒီးဖဲဖဲန့ၣ် Poland နီၤ, တၢ်လၢ Poland န့ၣ် ပမ့ၢ်က့ၤကွၢ်န့ၣ်လၢယူရိၤတခီပၤန့ၣ် အဝဲဒၣ် geography မ့ၢ်ဂ့ၤ politics မ့ၢ်ဂ့ၤ geopolitics န့ၣ် အကဲဝဲဒၣ်ကီၢ်တဘ့ၣ်လၢအရ့ဒိၣ်ကတၢၢ်န့ၣ်လီၤ. Poland ဒီး Ukraine န့ၣ် အတၢ်ဘၣ်ဘျးလိာ်သး, အတၢ်ဘၣ်ထွဲလိာ်သးန့ၣ် မ့ၢ်တၢ်လၢအရ့ဒိၣ်မး. Poland န့ၣ် အဝဲသ့ၣ်ထီဘိန့ၣ် push ဝဲဒၣ်တၢ်မၤစၢၤ support န့ၣ်လၢ Ukraine အဂီၢ်န့ၣ် အဂ့ၤကတၢၢ်. ဘၣ်မနုၤလဲၣ် အဝဲသ့ၣ်နာ်က့န့ၣ် Ukraine န့ၣ် ကဲဝဲဒၣ်တီးလၢအဂီၢ်စ့ၢ်ကီးလီၤ. ဒီး Poland န့ၣ် ကဲစ့ၢ်ကီးဝဲဒၣ်တီးလၢထံကီၢ်လၢယူရိၤလၢအအိၣ်ဝဲဒၣ်လၢတၢ်လီၢ်ခံသ့ၣ်တဖၣ်အံၤစ့ၢ်ကီးန့ၣ်လီၤမ့ၢ်နီၤ. ဒီးပတဲအီၤတမ့ၢ်ထဲ Poland ဘၣ်, ဒီးဘၣ်မနုၤပကတဲ Poland အဂ့ၢ်လဲၣ် ပတဲ Poland တၢ်ဂ့ၢ်တခိၣ်တီနီၤ, အဃိန့ၣ် ဒ်သိးပမ့ၢ်က့ၤကွၢ်က့ၤန့ၣ် အဝဲနီၤ Estonia, Latvia, အဝဲဒၣ် Lithuania နာ်က့န့ၣ် ကဲဘူးဒီး Belarus ကဲဘူးဒီး Russia လၢခဲက့ၤတၢ်မၤပျံၤမၤဖုးစ့ၢ်ကီး အဝဲသ့ၣ်လၢပှၤကထုး ပှၤကဒုးအီၤလိၤလိၤမတၤလိၤလိၤ, ဒ်သိးလၢ Ukraine, the Kyiv Independence တၢ်ကစီၣ်ပာ်ဖျါဝဲဒၣ်န့ၣ်ဧါ, ခဲက့ၤန့ၣ် အဝဲ Belarus ကူၣ်တၢ်ဒီး Russia လၢကနုာ်လီၤခး အဝဲသ့ၣ်လၢကလံၤစိးလၢ အဝဲခိၣ်တခီပၤ ဒီးကနုာ်လီၤစ့ၢ်ကီးဝဲဒၣ်လၢ NATO ထံကီၢ်မုၢ်ထီၣ်အဃိန့ၣ် ကမ့ၢ်ကဘၣ်ဖဲလဲၣ်တဘ့ၣ်ဆိလဲၣ်တသ့ၣ်ညါဘၣ်, ဒီးခဲက့ၤန့ၣ် Belarus ဒီး အဝဲဒၣ် Russia န့ၣ် အဝဲသ့ၣ်ဒုးလိဝဲဒၣ် nuclear technical weapons မ့ၢ်နီၤ. ကဲ Poland န့ၣ် တၢ်ဘျုးဘျုးတဘ့ၣ်ဖးလဲၢ်ညါစ့ၢ်ကီး, အမဲရကၤသုးအိၣ်ဒီဒူၣ်, Poland န့ၣ် ပှ့ၤပာ်စူၤပာ်ဝဲဒၣ်တၢ်စုတၢ်ကဝဲၤဒီဒူၣ်ဒီထၢ, စးထီၣ်ဖဲ Russia Ukraine တၢ်ဒုးကဲထီၣ်န့ၣ်မ့ၢ်နီၤ, ပှ့ၤဝဲဒၣ် Korea အတၢ်စုတၢ်ဝဲၤ, ပှ့ၤဝဲဒၣ် Germany တၢ်စုတၢ်ဝဲၤ, England, France ပှ့ၤဒီဒူၣ်ဒီထၢ တၢ်အိၣ်ဆိးလီၤ, လၢအဝဲကဘၣ်ဒီသဒၢအသး, ဘၣ်မနုၤဃိလဲၣ် အသ့ၣ်ညါဝဲဒၣ်လၢ ပဝဲဒၣ်ပှၤအဂၤန့ၣ် မ့ၢ်တဒီသဒၢဘၣ်ဆိ ယၤဒုးယအိၣ်လၢတၢ်ခိၣ်ထီးဒီး ယကဘၣ်ဒီသဒၢယသးန့ၣ် ဂ့ၤဒိၣ်န့ၢ်ပှၤအဂၤန့ၣ်အဃိန့ၣ် ဖဲဒၣ်စ့အိၣ်သ့ၣ်ညါန့ၣ် အဝဲသ့ၣ်ဆွံနုာ်လီၤဝဲဒၣ်လီၤ. ဒီးအဝဲန့ၣ်န့ၣ် ပမ့ၢ်က့ၤကွၢ်လၢမုၢ်ထီၣ်တခီပၤန့ၣ် အမ့ၢ်တကဲဘူးဒၣ်ကယၢၤဒီး Russia ဘၣ်ဆၣ်န့ၣ် အကဲဘူးဒီး Belarus နီၤ, Belarus ဒီး Russia နီၤ တကွၢ်ပသ့ဘၣ်နီၤ. အဃိန့ၣ်န့ၣ် Russia မ့ၢ်အဲၣ်ဒိးဝဲနုာ်လီၤဒုးတၢ်လၢ Europe မုၢ်ထီၣ်န့ၣ် အဟဲဝဲဒၣ်လၢ Belarus သ့လီၤ. ဘၣ်မနုၤလဲၣ် ပမ့ၢ်သ့ၣ်နီၣ်က့ၤလၢ Ukraine န့ၣ် တၢ်ဝဲနုာ်လီၤခးအခီၣ်ထံးန့ၣ် ဟဲလၢဝဲဒၣ်လၢ Belarus ကီၢ်စ့ၢ်ကီးလီၤ. Russia သူဝဲဒၣ် Belarus အကလံၤထံးတၢ်လီၢ်ဒီးဝဲနုာ်လီၤဆူ Ukraine ကီၢ်ဆၢကလံၤစိး ဒီးကဝဲနုာ်လီၤဝဲဒၣ်ဆူဝ့ၢ်ခိၣ်ဒဲကဒုးဝဲဒၣ်ခံနွံ သနာ်က့ခဲယဲၢ်နံၣ်မ့ၢ်နီၤ. ဒီးဖဲ Poland နာ်က့န့ၣ် မ့ၢ်က့ၤကွၢ်ဖဲပကိးဝဲဒၣ်လၢ Kaliningrad န့ၣ် တၢ်ဂီၤတပဲအံၤ ကဲဘူးလီၤအသးစ့ၢ်ကီးဒီး Russia ကီၢ်ဖံးတက့ၢ်စ့ၢ်ကီးလီၤ. ဒီးအဝဲအံၤ တၢ်ကဝီၤတဘိအံၤ သုကထံၣ်ဝဲဒၣ်တၢ်ကဝီၤတဘိန့ၣ် ပကိးဝဲဒၣ်လၢ Suwałki နီၤ, အမ့ၢ်ဝဲဒၣ်ကျဲတဘိလၢ ညီနုၢ်န့ၣ် အဝဲ Russia Belarus ထီထီလီၤလီၤ သူအီၤဝဲဒၣ်ဒိးဝဲဒၣ်ကါ ဒိးဝဲဒၣ်လ့ၣ်မ့ၣ်အူန့ၣ် လ့ၣ်လိၤဝဲဒၣ်တၢ်ကဝီၤတဘိအံၤ ဟဲဆူ Belarus ခီဃီၤဝဲဒၣ်ဖဲအံၤ လဲၤဃီၤဝဲဒၣ်ဆူ Kaliningrad နီၤ, လ့ၣ်လိၤဝဲဒၣ်လၢကဘီယူၤလဲၣ် sorry လၢကါဒီးလ့ၣ်မ့ၣ်အူသ့ၣ်တဖၣ်န့ၣ်န့ၣ် တၢ်ဂီၤတဘိလီၤ. အဃိန့ၣ် မ့ၢ်တၢ်လၢအဘူးဒိၣ်မး အလီၤဘၣ်ယိၣ်ဒိၣ်မးအဃိန့ၣ် Poland န့ၣ် အအိၣ်ဝဲဒၣ်လၢတၢ်မဲာ်ညါကတၢၢ်လၢ အဝဲဒၣ်န့ၣ် မ့ၢ်ဘၣ်န့ၣ် sensitive ဒိၣ်မး, ဒီးအဝဲမ့ၢ်ဝဲဒၣ်ကီၢ်တဘ့ၣ်ခဲ ခဲပတတဲလၢ Ukraine အဂ့ၢ်လၢ Ukraine န့ၣ် တၢ်ဒုးတၢ်ယၤအိၣ်လံနီၤ, အိၣ်ဝဲဒၣ်လၢထံဒ်သိးလၢထံအိၣ်လၢခုၣ်ထံလၢအပူၤလီၤ. ဘၣ်ဆၣ်သနာ်က့လၢခဲ ထံတအိၣ်ဒံးလၢခုၣ်ထံလၢအပူၤဘၣ်ဒီး ဘၣ်သ့ၣ်သ့ၣ်ကကဲထီၣ်ဝဲဒၣ်ဆူမဲာ်ညါလၢ Poland ခဲအံၤန့ၣ် ဒီးတၢ်ကစီၣ်ဟူထီၣ်ပၠးလၢအမဲရကၤကထုးလီၤစှၤဒီးသုး တၢ်မ့ၢ်သးကထုးစှၤလၢအဒုး အ detail တအိၣ်လီၤတံၢ်လီၤဆဲးအဃိန့ၣ် မ့ၢ်ဒ်လဲၣ်ဂ့ၤထုးလီၤစှၤလံဘျီန့ၣ်န့ၣ် မ့ၢ်လၢတၢ်လီၤဘူးဝဲဒၣ်လၢအဝဲသ့ၣ်ဂီၢ်ဖးဒိၣ်ညါ သနာ်က့ဒီးအမဲရကၤအီၤတဲဝဲဒၣ်လၢပနာ်န့ၢ်ဝဲဒၣ် Poland လံ အဝဲသ့ၣ်ကစၢ်ဆၢထၢၣ်လၢကီၢ်ဒ့သ့လံ တၢ်စုတၢ်ဝဲၤအိၣ်လၢဂ့ၤလံ အဃိန့ၣ်လီၢ်တအိၣ်ဘၣ်နီၤ အဃိန့ၣ် လၢအါန့ၢ်အါန့ၢ်အန့ၣ်လၢတၢ်လီၢ်ခံတၢ်ကဆူးတၢ်ကတဲာ်အီၤဒ်န့ၣ် မ့ၢ်မနုၤမတၤတၢ်ကူၣ်တၢ်လဲၤအိၣ်ပတသ့ၣ်ညါဘၣ်မ့ၢ်နီၤ သနာ်က့လၢတၢ်ကစီၣ်အီၤဒ်န့ၣ် တဲဝဲဒၣ်ဒ်န့ၣ်လီၤ အဃိန့ၣ် Poland န့ၣ် ကဲဝဲဒၣ်ထံကီၢ်တဘ့ၣ်လၢအ လီၤပျံၤဒိၣ်န့ၢ်ဝဲဒၣ်လၢ Euro ထံကီၢ်လၢအဂၤ ခီဖျိသးလၢအဝဲန့ၣ် ဘျးလီၤအသးဒီး Kaliningrad လၢအမ့ၢ်ဝဲဒၣ် Russia ကီၢ်ဖဲတက့ၢ် တၢ်တက့ၢ်န့ၣ် Russia မၤန့ၢ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီမ့ၢ်နီၤ Kaliningrad အိၣ်ဝဲဒၣ်လၢ Euro ကဆူးဒ်သိးပတဲန့ၣ်မ့ၢ်နီၤ အဝဲအံၤခါ လၢပတဲဘၣ်လိာ်သးန့ၣ်လီၤ. ကဲ အဃိန့ၣ် သမူသကိးသ့ၣ် အိၣ်ခိးကွၢ်ဒီးနီၤ ဆူမဲာ်ညါ ကမၤလီၤအသးကလဲၣ် တၢ်မ့ၢ်မၤလီၤအသးက့ဒ်အံၤ သမူသကိးသ့ၣ် တၢ်မ့ၢ်မၤလီၤအသးဒ်အံၤ ဒီး အမဲရကၤ ဒီးအမဲရကၤသိၣ်မှံၤလၢ Euro အနံၣ် 80 တီၢ်ပူၤ လၢဟီၣ်ခိၣ်တၢ်ဒုးခံဘျီဘျီ အဝဲသ့ၣ်ပာ်ဖှိၣ်လိာ်သးတ့ဒီးမတၤတဖီၣ်လိာ်စုနီၤ ဒုးထီဒါဝဲဒၣ် ဂဲၤလိာ်ဝဲဒၣ်လၢထီဒါဝဲဒၣ်သိၣ်မှံၤ ဂဲၤလိာ်ဝဲဒၣ်ထီဒါဝဲဒၣ် communist သ့ၣ်တဖၣ်န့ၣ် ဖီခိၣ်န့ၣ် တဆီတလဲ ပီၢ်စးထီၣ်သးခဲခဲအံၤ အဒိမ့ၢ်လဲၤဒီးသးအဒိနီၤ ဒီးကဲ ကီၢ်ခိၣ်မ့ၢ်ထီၣ်ဒီးလၢသီတဂၤဟီဒုဒီး မ့ၢ်ဟဲက့ၤ မၤကဲဘူးဝဲဒၣ်သိၣ်မှံၤသ့ၣ်တဖၣ်တၢ်ဖီၣ်လိာ်စုဒ်သိးလၢညါမ့ၢ်န့ၢ်န့ၣ် ကမ့ၢ်တၢ်လၢအဂ့ၤလီၤ. ဒီးမ့ၢ်တန့ၢ်ဘၣ်ဒီးမ့ၢ်မၤလီၤသးက့အံၤ မ့ၢ်လဲၤဆဲးတဲာ်သး ပိၢ်စၢ်က့နီၤ အနံၣ် 15 နံၣ် 20 န့ၣ် လွဲၢ်လံ သမူသကိးသ့ၣ် အနံၣ် 10 20 န့ၣ် တကျိးလၢၤဘၣ်မ့ၢ်နီၤ အဝဲန့ၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်ညါလၢ နံၣ် 10 20 တီၢ်ဘျီန့ၣ် Russia နာ်က့န့ၣ် မ့ၢ်သ့ၣ်ညါဝဲဒၣ်လၢတၢ်မၤလီၤ အဝဲသ့ၣ်န့ၣ်ကတီၤသးလီၤ. အဝဲသ့ၣ်န့ၣ်ကတီၤသးလၢတၢ်နံၣ် 15 နံၣ် 20 တီၢ်ပူၤန့ၣ် ဖဲလၢအဝဲဒၣ် Euro ထံကီၢ်သ့ၣ်တဖၣ် တၢ်ဒီသဒၢမ့ၢ်လီၤဘူးဝဲဒၣ်လၢအမဲရကၤ အပိၢ်စၢ်မ့ၢ်မၤသးကဲမ့ၢ်နီၤ ပိၢ်စၢ်မ့ၢ်မၤသးအဃိန့ၣ် ဒုးသးခုအဝဲသ့ၣ်ဒီး အဝဲသ့ၣ်ကဟံးတၢ်ခွဲးတၢ်ယာ်လီၤ. ကဲ မ့ၢ်တမၤသးကဲဘၣ်ဒီး ဟဲက့ၤကဒါဒီး ပကတဲလၢ တၢ်ထူၣ်ဖျဲးတၢ်ထီၣ်တဲာ် ဖီၣ်လိာ်စုသ့ၣ်တဖၣ်န့ၣ် မ့ၢ်ဟဲက့ၤကဲဘူးကဒါဂ့ၤန့ၢ်အလီၢ်ဒီး ကဖီဃံးလီၤဝဲဒၣ်အသးဒ်သိးလၢညါပူၤကွံာ်အသိးဒီး ဘၣ်သ့ၣ် Russia နာ်က့န့ၣ် မၤဟူးမၤဝးသးတဘူၣ်ထဲန့ၣ်ညါဘၣ်. မ့မ့ၢ်လၢဒ်အံၤန့ၣ် 15 နံၣ် 20 န့ၣ်န့ၣ် အိၣ်ခိးကွၢ်နီၤ ကလဲၤဝဲဒၣ်လၢအသီတမံၤလီၤ အဝဲအံၤခိးကွၢ်သမူသကိးသ့ၣ် ပမ့ၢ်တသံဒံးဘၣ်မ့ၢ်နီၤ ပမ့ၢ်အိၣ်မူန့ၣ်န့ၣ် သုကွၢ် သနာ်က့ဒီး ယဆိကမိၣ်သးလၢ ပဒိၣ်ဒုးကထီၣ်လၢအသီတဖုသီတဖုဒီးအတမၤသးဒ်သိးလၢပဒိၣ်ခဲခဲတဖုထီဘိတမ့ၢ်ဘၣ်. ပမ့ၢ်က့ၤကွၢ်က့ၤလၢအမဲရကၤ party ဖးဒိၣ်လၢကဲဝဲဒၣ် Republican မ့ၢ်ဂ့ၤ Democrat မ့ၢ်ဂ့ၤန့ၣ် အဂ့ၤခံဖုလၢလီၤ. ပတတဲလၢတဂ့ၤဘၣ်တမ့ၢ်ဘၣ် အဂ့ၤလီၤ ဘၣ်မနုၤလဲၣ် အဝဲသ့ၣ်န့ၣ် အဲၣ်ထံအဲၣ်ကီၢ်မ့ၢ်နီၤ တၢ်အဲၣ်ထံအဲၣ်ကီၢ်ဝဲတၢ်န့ၣ် ကီၢ်န့ၣ်တအဲၣ်နမၤတၢ်အဲၣ်လီၤနီၤ ဒီးအဝဲမၤဝဲဒၣ်အဂ့ၤကတၢၢ်စ့ၢ်ကီး ဘၣ်ဆၣ်သနာ်က့တၢ်လၢပထံၣ်ဘၣ်ဝဲဒၣ်ခဲခဲလၢတၢ်ထုးဖးဝံၤသးဒီးသိၣ်မှံၤ တၢ်လီၤဖးဒီးသိၣ်မှံၤသ့ၣ်တဖၣ်န့ၣ်န့ၣ် အနာ်ဝဲဒၣ်ဖဲတၢ်တထၢညါအံၤလီၤ. ဖဲအဝဲပဒိၣ်ခဲခဲအံၤတဖုလီၤ. ဒီးဒ်သိးအဝဲသ့ၣ်တၢ်ဆိကမိၣ်တၢ်မုၢ်လၢ်အသိးန့ၣ်ဒီး လၢန့ၣ်တဒူၣ်ဝဲဒုးဆၢထၢၣ်လၢခီၣ်ဒ့မ့ၢ်သ့ဒီးဂဲၤလိာ်မ့ၢ်သ့ဒီး ကမ့ၢ်တၢ်လၢအဂ့ၤလီၤ ဆၢကတီၢ်ဘၣ်လံက့ ဒ်သိးပတဲန့ၣ်မ့ၢ်နီၤ ဖးယံၤဖးယီၤလံက့အဃိန့ၣ်ဒီး အမဲရကၤကကဲန့ၢ်သုပလံးခိၣ်ဒီယုၢ်ဒုးကဲတကဲလၢၤအဃိန့ၣ် သုကဘၣ်ဃုကျဲဃုပူၤလၢသုကစၢ်န့ၣ်လီၤ. ဃုမ့ၢ်ဘၣ်တဘၣ် ဃုမ့ၢ်တဘၣ်ဘၣ်ဒီး Russia မ့ၢ်ဖုးလီၤလၢသုအိၣ်ဒီး အမဲရကၤမ့ၢ်မၤစၢၤသုဒီးမၤစၢၤ မ့ၢ်တမၤစၢၤသုဘၣ်ဒီး သုတၢ်ဟဲဝံၤတကစၢ်လီၤ အဝဲန့ၣ်မ့ၢ်နီၤ ဝဲလၢတၢ်ဒိတၢ်တဲာ်ဒီးအိၣ်ပာ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီလံစ့ၢ်ကီးန့ၣ်လီၤ. ကဲပကထံၣ်လိာ်သးလၢတၢ်ကစီၣ်ခံဘိတဘိနီၤ တၢ်ဘျုးလီၤ.